Hello တမူတကိးဒီပုၢ်ဒီဝဲၢ် ဖိဒိၣ်ကၢ်လံ, မုၢ်ဂၢ်ဖါတံၢ်, ယကဒိးဘၣ်ဘၣ်သု, လၢအမဲရကၤဘုခ့ထူၣ်သ့ၣ်ပှၤဆါန့ၣ်နီၤန့ၣ်, အိၣ်ဒီးအသၣ်နီၤ, ပှၤကျီတကဒိၣ်တကဒိၣ်န့ၣ် အိၣ်ဒီးအသၣ်န့ၣ် ကနၣ်န့ၣ်, အသၣ်န့ၣ် သၢကဒိၣ်န့ၣ် 15 ဘးနီၤ. မ့ၢ်ဒီးကွၢ်အါ ယကကွၢ်စးသုလၢ ဖီဂီၤဖီဘီဂ့ၤမးနီၤ, ဖီဂီၤဖီဘီလၢပအိၣ်န့ၣ် အပသူၣ်လၢဃုာ်, လၢအမဲရကၤဆိကမိၣ်လၢဖီဂီၤဖီဘီတအိၣ်ဘၣ်, ဖီဂီၤဖီဘီအိၣ်န့ၣ်, ဆီခိၣ်တံၢ်နီၤ, န့ၣ်ကၢ်သးအဂီၤခိၣ်တံၢ်တအိၣ်ဝဲဒၣ် အိၣ်လၢခိၣ်တံၢ် န့ၣ်, ဘုခ့သၣ်နီၤ, ဘုခ့ထူၣ်ဘုခ့သၣ်နီၤ, အိၣ်ဒီးအထူၣ်ဒီးအသၣ် အိၣ်ဒီဒူၣ်နီၤ, လၢအလိၣ်ဘၣ်လဲၣ်နီၤ, ဒိးကွၢ်ပၠးသုဒ်လီၤပှဲၤလီၤနီၤ, တၢ်ဘျုးနီၤ. တနံၤညါအံၤ ယဟဲပှ့ၤဖီ, ဆိကမိၣ်ကွၢ်ယကလဲၤဖဲလဲၣ် ယဟဲပှ့ၤဖီနီၤ, မ့ၢ်တုၤမးကဒိးကွၢ်ပၠးကသုနီၤ, ဟဲပှ့ၤဖီလၢဖျဲၣ်ဆီဖၢ, OK ညါလီၤ ခိးကွၢ်ဒီးဘၢဘၢနီၤ. ဝံၤဒီးသမူသကိးမုၣ်ကီးဒိးကွၢ်ကသု ယလဲၤပှ့ၤဖီလၢဆဲးပနီၤ, ဒိးကွၢ်ကသုဒီးဘုခ့ထူၣ်နီၤ, ခဲအံၤဟဲတုၤလံနီၤ, ဟဲတုၤလံ, ယပှ့ၤဖီ ယတဲသု ဆိကမိၣ်ဝဲယကလဲၤပှ့ၤဖီ ယကလဲၤပာ်လၢဖဲလဲၣ်လၢ ယဟဲတုၤလံနီၤ, သုကွၢ်က့ၤဧါ သုထံၣ်ဧါ, သုမ့ၢ်သ့ၣ်ညါဒီး ဒုးနဲၣ်အီၣ်စုမုၢ်ကျၢၢ်နီၤ. န့ၣ်ဟဲတုၤလံနီၤ, ဟဲပာ်လီၤန့ၢ်ဝံၤလံနီၤ, အဝဲ ပာ်တ့ၢ်ဃာ်ဒဲဟီၣ်ခိၣ် ပာ်လီၤတ့ၢ်ဃာ် ပာ်တ့ၢ်လီၤဒဲဟီၣ်ခိၣ်လၢဟီၣ်ခိၣ်နီၤ, အကစၢ်ဒုးကဲလၢမူခိၣ်ပိာ်မုၣ်ဒံးနီၤ, အန ပမ့ၢ်ပှၤခရံာ်ဖိန့ၣ် ပနာ် ပနာ်လၢသံဒီးကဲလၢမူခိၣ်ပိာ်မုၣ်လီၤနီၤ, ယဆိကမိၣ်ဒီး အါတက့ၢ်ပှၤနာ်လၢသံဒီးက့ၤလၢမူခိၣ်ပိာ်မုၣ်ကီးလီၤနီၤ, ပှၤလၢနာ်ဒီးသံဒီးက့ၤလၢရၤပူၤဒီးအိၣ်နီတဂၤဘၣ်နီၤ, လၢပှၤပာ်န့ၢ်အဝဲပာ်တ့ၢ်လီၤဒဲဟီၣ်ခိၣ်ပှဲၤထီၣ်ဝဲဒၣ် 4 နံၣ်နီၤ, ဒိးကွၢ်ပၠးကသုနီၤန့ၣ်, ဒိးကွၢ်ပၠးသု တၢ်လီၢ်တၢ်ကျဲနီၤ, လၢအမဲရကၤတၢ်သွၣ်ခိၣ်နီၤ, လၢန့ၣ်သ့ၣ်ပှၢ်ကျါနီၤ, သ့ၣ်ပှၢ်ကျါနီၤ, အဝဲအိၣ်န့ၢ်တၢ်အိၣ်န့ၢ် လၢလီၢ်ခံန့ၣ်န့ၣ်, OK ယဲလီၤနီၤ, ဒိးကွၢ်ပၠးသု, OK bye bye, ထံၣ်လိာ်သးလီၢ်ခံတဝီတၢ်နီၤ. OK သမူသကိးကဲလီၤကက့ၤလီၤနီၤ, ဟဲဒိးကွၢ်ပၠးကသုလၢပညၣ်, ပညၣ်ပာ်လီၤတဲာ်အဒဲဟီၣ်ခိၣ်နီၤ, အဃိန့ၣ် ဒိးကွၢ်ပၠးကသုနီၤ, ယကပာ်လီၤကွၢ်ပၠးကသု လၢယ YouTube ပူၤမးနီၤ, သုကွၢ်မ့ၢ်မုာ်ဒီး like share subscribe စၢၤယၤယ့ၣ်နီၤ, အဃိန့ၣ်န့ၣ် ဟ့ၣ်ဂံၢ်ဟ့ၣ်ဘါလိာ်သးယဲၢ်ဒၣ်နီၤ, အဃိန့ၣ်န့ၣ် ကဲလီၤနီၤ, ဒိးကွၢ်ပၠးကသုနီၤ, အဃိန့ၣ် တၢ်ဘျုးကိးဒံကိးဂၤနီၤ, ယွၤဆိၣ်ဂ့ၤနီၤ, အိၣ်ဆူၣ်အိၣ်ချ့ ဒိးကွၢ်ပၠးသုတၢ်လီၢ်တၢ်ကျဲ, တၢ်အိၣ်မူတၢ်သွၣ်ခိၣ်လၢအမဲရကၤ, အဃိန့ၣ်န့ၣ် ကဲန့ၣ်လီၤနီၤ, တၢ်ဘျုးနီၤ.